အိၣ်ဆူၣ်အိၣ်ချ့ကိးဒံးနီၢ်ဂၤဒဲးဧါ, တနံၤညါအံၤန့ၣ် လါ July ထီၣ်ဝဲဒၣ် 6 သီနီၤ, 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူးမူးအံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ်နီၤ တၢ်ကစီၣ်န့ၣ် ယကတဲဖျါသုဘၣ်ဃးဝဲဒၣ်နီၤ Does Burma face an endless war နီၤ, ကီၢ်ပယီၤဝဲအံၤန့ၣ်နီၤ တၢ်ဒုးတၢ်ယၤလၢအတကတၢၢ်လၢနီတဘျီဘၣ်န့ၣ်နီၤ အိၣ်ထီၣ်လံဧါနီၤ, ဒီးကီၢ်ပယီၤဝဲအံၤန့ၣ် ပမ့ၢ်ကွၢ်ဝဲဒၣ်လၢနီၤ ဟီၣ်ခိၣ်အတၢ်စံၣ်စိၤဒၣ်လဲာ် အိၣ်ဝဲဒၣ်လၢ ထံလီၢ်ကီၢ်ပူၤတၢ်ဒုးလၢအနံၣ်အလါအယံာ်အထီကတၢၢ်နီၤ, ဒီးလၢအပူၤကွံာ်နီၤ အဝဲန့ၣ် အနံၣ် 10 ဃၣ်ဃၣ်အတီၢ်ပူၤန့ၣ် ကီၢ်ပယီၤဒၣ်ဝဲတၢ်အိၣ်သးန့ၣ်နီၤ ဆီတလဲထီၣ်ဝဲဒၣ်တစဲးဖိနီၤ, ထံၣ်ထီၣ်တၢ်ကပီၤတစဲးဖိ, ဘၣ်ဆၣ်ဒီးစးထီၣ်ဒၣ်လၢလါ February ထီၣ် 1 သီလံလံနီၤ ပယီၤသုးပူထီၣ်လီထီၣ်တၢ်န့ၣ်နီၤ ကီၢ်ပယီၤဝဲအံၤန့ၣ် လီၤတဲာ်နုာ်က့ၤဝဲဒၣ်လၢနီၤ တၢ်ခံယိာ်အပူၤ, ဒီးတၢ်ဒုးတၢ်ယၤအကဒုသ့ၣ်တဖၣ်အိၣ်ဝဲဒၣ်လၢမုၢ်ထီၣ်မုၢ်နုာ်လၢတၢ်လီၢ်ခဲလၢာ်နီၤ, ဒီး ဒ်သုနၢ်ဟူဝဲဒၣ်နီၤ ဒီးသုထံၣ်ဝဲဒၣ်နီၤ ပယီၤသုးသ့ၣ်တဖၣ်အတၢ်မၤအၢမၤနးအကလုာ်ကလုာ်အသိးနီၤ, ဒီးခဲအံၤန့ၣ်နီၤ ယကဟ့ၣ်ခီဟ့ၣ်နီၤစ့ၢ်ကီး တချုးဒ်ပလဲၤလၢတၢ်ကစီၣ်မိၢ်ပှၢ်န့ၣ်နီၤ, အဝဲအံၤန့ၣ်နီၤ သုနီၣ်ဘၣ်ဒံးဧါနီၤ, ထီၣ်လၢအနၢ်ကုတအိၣ်ဘၣ်နီၤ, အဝဲန့ၣ် အ့န့ၣ်ဝ့နီၤ, အ့န့ၣ်ဝ့န့ၣ်နီၤ အမ့ၢ်ဝဲဒၣ်ပှၤတဂၤလၢနီၤ အထီဒါဝဲဒၣ် democracy နီၤ, ဒီးမ့ၢ်ဝဲဒၣ်ပှၤတဂၤလၢအဟ့ၣ်ကူၣ်ဝဲဒၣ်ကယၢၤပှၤလၢ ယူာ်ထီၣ်အစုသၢဘိနီၤ, စံးတၢ်န့ၣ် အဆီၣ်ထွဲဝဲဒၣ် democracy ဒီးထီဒါဝဲဒၣ် ပယီၤသုးန့ၣ်နီၤ တဲဒၣ်လၢတၢ်ကဘၣ်ခးသံအီၤနီၤ, အ့န့ၣ်ဝ့န့ၣ်မ့ၢ်ဝဲဒၣ် ကီၢ်ပယီၤနီၤ သုးမီၤစိရိၤအဆိကတၢၢ်တဂၤနီၤ, အဝဲန့ၣ် န့ၣ်ဝ့ဒၣ်ဝဲနီၤ အလံၤခွါနီၤ, ဒီး တုၤလၢအဝဲန့ၣ် အဝဲအစိၤဒၣ်လဲာ်နီၤ, အဝဲန့ၣ်နီၤ ပာ်ဖျါဒံးဒၣ်နီၤ အတၢ်စိတၢ်ကမီၤနီၤ လၢအဝဲန့ၣ်ကီၢ်ပယီၤပူၤနီၤ, ဒီးလၢခဲခဲအံၤန့ၣ်နီၤ ကီၢ်ပယီၤန့ၣ်နီၤ စးထီၣ်ဝဲဒၣ်လၢတၢ်ပူထီၣ်လီထီၣ်ဝံၤအလီၢ်ခံန့ၣ် ပယီၤသုးဒီးဖီၣ်ဒၢဃာ်ဝဲဒၣ်ပှၤဒီဒူၣ်ဒီထၢမ့ၢ်ဧါ, လၢအကျါန့ၣ်ပာ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်နီၤ, လၢအမ့ၢ်ဒၣ် Gen Z, ဒီးလီၤဆီဒၣ်တၢ်လၢပိာ်မုၣ်ဖိသ့ၣ်တဖၣ်နီၤ, လၢအဒိၣ်တၢ်ဂ့ၤဂ့ၤန့ၣ် လီၤဂာ်လၢမတၤစုပူၤလဲၣ်, လီၤဘၣ်ဝဲဒၣ်လၢထီၣ်လဲၢ်နၢ်ဝဲအံၤအစုပူၤနီၤ, ထီၣ်လဲၢ်နၢ်ထီၣ်ဒုးအနၢ်မးတအိၣ်ဘၣ်နီၤ, အဃိသတးန့ၣ် ပှၤပနၢ်ဟူဝဲဒၣ်လၢနီၤ အ့န့ၣ်ဝ့ဝဲန့ၣ်နီၤ အဟ့ၣ်ဝဲဒၣ်စ့နီၤ, အဟ့ၣ်ဝဲဒၣ်စ့လၢ စစ်ကြောရေး နီၤ, လၢပယီၤသုးလၢအမၤ စစ်ကြောရေး နီၤ, လၢကလဲၤမံဃုာ်မၤတရီတပါဝဲဒၣ်ပှၤပိာ်မုၣ်သးစၢ်လၢအဒိၣ်တၢ်ဂ့ၤနီၤ, လၢအဒိၣ်တၢ်ဂ့ၤအညါဘီဘီတဖၣ်နီၤ. အဃိသတးန့ၣ်နီၤ တၢ်အၢတၢ်သီလၢအဝဲသ့ၣ်မၤသ့ၣ်တဖၣ်န့ၣ် တလၢာ်နီတဘျီဘၣ်နီၤ, ဒီးတကးဒံးဘၣ်န့ၣ်နီၤ အပူၤကွံာ်တယံာ်ဘၣ်န့ၣ် ပထံၣ်စ့ၢ်ကီးဝဲဒၣ်နီၤ မင်းအောင်လှိုင် နီၤ လၢအမ့ၢ်ဝဲဒၣ်နီၤ ပယီၤသုးမီၤစိရိၤအခိၣ်လၢခဲခဲအံၤန့ၣ်နီၤ အဝဲလဲၤဝဲဒၣ်လၢ Russia နီၤ, ဒီး Russia ဒီးဝဲဟ့ၣ်လီၤ တၢ်လၤတၢ်ကပီၤနီၤ, တၢ်လၤတၢ်ကပီၤဒၣ်ဝဲနီၤ, ဒီးပကကွၢ်ဝဲဒၣ်တစဲးဖိလၢတၢ်လၤတၢ်ကပီၤလၢ ပှၤဟ့ၣ်လီၤအခါန့ၣ်နီၤ video နီၤ ပကကွၢ်စးတစဲးဖိနီၤ. ဒီးခဲအံၤန့ၣ် နကထံၣ်ဘၣ်ဝဲဒၣ်နီၤ Russia နီၤ သုးခိၣ်ဖးဒိၣ်တဂၤနီၤ ဒုးကၤထီၣ်န့ၢ်ဝဲဒၣ် မင်းအောင်လှိုင် အဆ့ကၤနီၤ, ဒီး Russia သ့ၣ်တဖၣ်မ့ၢ်ဝဲဒၣ်ပှၤဒိၣ်ပှၤထီနီၤ, အဃိသတးန့ၣ် အဆ့ကၤစးလၢအကဘၣ်ဝဲဒၣ် ယပုၢ်ကလ့ မင်းအောင်လှိုင် တအိၣ်ဘၣ်. အဃိသတးန့ၣ် တၢ်ဒုးကၤန့ၢ်အီၤဆ့ကၤလၢ oversize နီၤ, oversize ဒီးအဝဲ ကဲထီၣ်မတၤလဲၣ်, ကဲထီၣ်ဒၣ်သယုၢ်သယဲန့ၣ်နီၤ, ကဲထီၣ်ဒၣ်တရူးအဝဲန့ၣ်တဲပြဲၣ်နီၤ, ဒီးအဝဲန့ၣ်နီၤ အဝဲလဲၤထီၣ်ဝဲဒၣ်မူတခါအံၤန့ၣ်နီၤ ပကတဲဒ်လဲၣ် Russia အီၤဒ်န့ၣ် ဟ့ၣ်လီၤဝဲဒၣ်အီၤ တၢ်လၤကပီၤလၢအမ့ၢ်ဒၣ်တၢ်မၤသံအတၢ်လၤကပီၤနီၤ, မ့ၢ်ဘၣ်တဲတတီၤန့ၣ်နီၤ, တၢ်မၤသံအတၢ်လၤတၢ်ကပီၤနီၤ, ဒီးအဝဲမ့ၢ်ပှၤလၢအမၤသံမၤဝီတၢ်နီၤ, ဒီးထံကီၢ်ဒ်သိးအမ့ၢ်ဒၣ် Russia န့ၣ်နီၤ ဆီၣ်ထွဲဝဲဒၣ်အီၤနီၤ, ခီဖျိလၢအဝဲသ့ၣ်ဒိးန့ၢ်ဒၣ်တၢ်ဘၣ်ဘျုးလၢဆါဘၣ်ဝဲဒၣ် အတၢ်စုတၢ်ကဝဲၤသ့ၣ်တဖၣ်နီၤ, တကးဒံးဘၣ်န့ၣ်နီၤ Russia ဒၣ်ဝဲန့ၣ်နီၤ တအဲၣ်ဒိးဝဲဒၣ်လၢ democracy လၢအမ့ၢ်ဒၣ်တၢ်ခွဲးယာ်တီၤတုၤသိးတၢ်သဘျ့ဝဲအံၤန့ၣ် ကရၤလီၤသးလၢထံကီၢ်ကိးဘ့ၣ်ဒဲးဘၣ်, အဝဲသ့ၣ်ပျံၤဝဲနီၤ. ဘၣ်မနုၤဃိလဲၣ် Russia ဒၣ်ဝဲနီၤ အကီၢ်ခိၣ် Vladimir Putin န့ၣ်နီၤ အပၢဒၣ်တစိၤဝံၤတစိၤ တစိၤဝံၤတစိၤန့ၣ်နီၤ ဆီတလဲတၢ်ဘျၢဒ်သိးကဘၣ်လိာ်ဖိးမံဒီးအဝဲအဂီၢ်လၢအဝဲကကဲဘၣ်ဒၣ် president ထီဘိနီၤ, ဒီးကယဲၢ်ပှၤလၢအထီဒါအီၤန့ၣ် အဝဲသ့ၣ်မၤဒ်လဲၣ်နီၤ မၢဝဲဒၣ်တၢ်ဘုၣ်သံအီၤလၢအဝဲန့ၣ် တၢ်စုၣ်တၢ်ပျၢ်မ့ၢ်နီၤ. အဃိသတးန့ၣ်နီၤ ခဲခဲအံၤန့ၣ် Russia ဒၣ်ဝဲဟ့ၣ်လီၤဝဲဒၣ် မင်းအောင်လှိုင် လၢနီၤ တၢ်သံတၢ်လၤတၢ်ကပီၤနီၤ လၢအမ့ၢ်ဝဲဒၣ်နီၤ ဆ့ကၤဝဲန့ၣ် oversight တဘ့ၣ်ဝဲအံၤနီၤ, လၢတၢ်မၤသံမၤဝီဝဲဒၣ်လၢကီၢ်ပယီၤပူၤအဂီၢ်နီၤ. Okay ဒီးခဲအံၤန့ၣ်နီၤ ပကကွၢ်စးကွၢ်ဝဲဒၣ်နီၤ, မ့ၢ်ကီၢ်ပယီၤပူၤဝဲအံၤန့ၣ်နီၤ တၢ်ဒုးတၢ်ယၤန့ၣ်နီၤ ကကတၢၢ်တဘျီဘျီဒံးဧါနီၤ, မ့တမ့ၢ်ဘၣ်န့ၣ်နီၤ တၢ်ဒုးတၢ်ယၤလၢအတဝံၤနီတဘျီဝဲအံၤန့ၣ်နီၤ စးထီၣ်သးလံဧါနီၤ. ဒီးပကွၢ်ဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ sorry နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, နမ့ၢ်ကွၢ်ဝဲဒၣ်ကီၢ်ပယီၤခဲခဲအံၤန့ၣ်နီၤ လီၤဂာ်ဝဲဒၣ်လၢနီၤ တၢ်အိၣ်သးနီၤ, တၢ်အိၣ်သးန့ၣ် တမ့ၢ်လၢအကဂ့ၤထီၣ်ဘၣ်နီၤ, တၢ်မုၢ်လၢ်တအိၣ်ဘၣ်နီၤ, မ့ၢ်ဘၣ်တဲန့ၣ် တၢ်မုၢ်လၢ်တအိၣ်ဘၣ်, အိၣ်ဝဲဒၣ်ကီၢ်ပယီၤဝဲအံၤန့ၣ် လီၤတဲာ်ဝဲဒၣ်လၢတၢ်ခံးတၢ်နၤဖးယိာ်အပူၤနီၤ, ခီဖျိလၢနမ့ၢ်ကွၢ်ဝဲဒၣ်ကီၢ်ပယီၤကပူၤန့ၣ်နီၤ ကီၢ်ပယီၤဒီဘ့ၣ်ဃၣ်ဃၣ်န့ၣ်နီၤ အကဲဒၣ် militant နီၤ, militant စံးတၢ်န့ၣ်နီၤ တၢ်စိာ်ဝဲဒၣ်တၢ်စုကဝဲၤနီၤ, အဆိကတၢၢ်တဖုန့ၣ် နကထံၣ်ဘၣ်ဒၣ်ပယီၤသုးမီၤစိရိၤ မ့ၢ်န့ၣ်ကလုာ်ဒူၣ်စိာ်တၢ်စုကဝဲၤ မ့ၢ်န့ၣ် Gen Z လၢအကဲဒၣ် PDF သ့ၣ်တဖၣ်နီၤ စိာ်ဝဲဒၣ်တၢ်စုကဝဲၤနီၤ, အဃိသတးန့ၣ်နီၤ တၢ်ဒုးတၢ်ယၤန့ၣ်နီၤ ကအိၣ်ဝဲဒၣ်လၢကီၢ်ပယီၤဒီတဘ့ၣ်နီၤ, ဒီးပကကွၢ်စးကွၢ်နီၤ, ပကကွၢ်စးကွၢ်နီၤ, ပမ့ၢ်ကွၢ်ဝဲဒၣ်နီၤ Burmese military နီၤ လၢအမ့ၢ်ဒၣ်တပ်မတော်ဝဲအံၤန့ၣ်နီၤ တၢ်ခးတယာ်ဝဲဒၣ်အဝဲအသုးနီၣ်ဂံၢ်န့ၣ်နီၤ, အသုးနီၣ်ဂံၢ်န့ၣ် ကအိၣ်ဝဲဒၣ်နီၤ 35,000 ထီၣ်ဘးဝဲဒၣ်လၢ 400,000 နီၤ, 35,000 ထီၣ်ဘးဝဲဒၣ်လၢ 400,000 ဒီးကီၢ်ပယီၤဝဲအံၤန့ၣ် ဆံးဆံးဖိလီၤနီၤ, တအိၣ်ထဲသိမးအမဲရကၤအဝဲန့ၣ် Texas သ့ၣ်တဘ့ၣ်ဘၣ်နီၤ, ဒီးထဲပယီၤသ့ၣ်တဖုန့ၣ် နီၣ်ဂံၢ်အိၣ်အါမးနီၤ, ဒီးတယံာ်ဒံးဘၣ်န့ၣ်နီၤ မင်းအောင်လှိုင် ဒၣ်ဝဲနီၤ အဝဲလဲၤဟးဝဲဒၣ်လၢ Russia နီၤ, မင်းအောင်လှိုင် ဒၣ်ဝဲန့ၣ်နီၤ အဝဲလဲၤဟးဝဲဒၣ်လၢ Russia နီၤ Senior General မင်းအောင်လှိုင် နီၤ, ဒီးလဲၤမၤန့ၢ်အါထီၣ်ဝဲဒၣ်နီၤ သုးဂ့ၢ်ဝီနီၤ တၢ်ဆီၣ်ထွဲနီၤ လၢအဝဲန့ၣ် Russia အအိၣ်နီၤ, ဒီး Russia န့ၣ်မ့ၢ်ဝဲဒၣ်ထံကီၢ်တဘ့ၣ်လၢနီၤ အဆီၣ်ထွဲဝဲဒၣ်နီၤ ပယီၤသုးဝဲအံၤနီၤ လၢအ strongest နီၤ, စံးတၢ်န့ၣ် အဝဲသ့ၣ်မ့ၢ်ပှၤလၢအ support ဝဲဒၣ်ပယီၤသုးဝဲအံၤနီၤ အဝဲန့ၣ်ဆူၣ်ဆူၣ်လီၤနီၤ, ဒီးနမ့ၢ်ကွၢ်ဝဲဒၣ်နီၤ လၢပယီၤသုးလၢအမ့ၢ် တပ်မတော် ဝဲအံၤအမဲာ်ညါန့ၣ်နီၤ ကလုာ်ဒူၣ်နီၤ estimate 20 ethnic armed groups နီၤ, ကလုာ်ဒူၣ်စိာ်တၢ်စုကဝဲၤကအိၣ်ဝဲဒၣ်အဖု 20 နီၤ, လၢတၢ်သ့ၣ်ညါအီၤဒ်အမ့ၢ်ဒၣ် ethnic armed organization မ့တမ့ၢ်အဖုန့ၣ်မ့ၢ်ဒၣ် EAO နီၤ, အဝဲန့ၣ်အိၣ်ဝဲဒၣ်အဖု 20 နီၤ, အဃိသတးန့ၣ်နီၤ တုၤမ့ၢ်လၢတၢ်စုကဝဲၤအိၣ်လၢပှၤစုပူၤအီၤဒ်န့ၣ် တၢ်ဒုးတၢ်ယၤတကဲထီၣ်ဘၣ်န့ၣ်နီၤ အိၣ်ကသ့ဧါနီၤ, အဃိသတးန့ၣ် EAO န့ၣ်နီၤ လၢအမ့ၢ်ဒၣ် ethnic armed organization န့ၣ် အိၣ်ဝဲဒၣ်ဖု 20 ထဲန့ၣ်ညါနီၤ, ဒီးစးထီၣ်ဝဲဒၣ်လၢနီၤ ပယီၤဒိးန့ၢ်က့ၤဝဲဒၣ်တၢ်သဘျ့လၢ British အစုပူၤလၢ 1948 လံၤလံၤန့ၣ်နီၤ, ကလုာ်ဒူၣ်စိာ်တၢ်စုကဝဲၤသ့ၣ်တဖၣ်စးထီၣ်ဟူးဂဲၤဝဲဒၣ်နီၤ, ဒီးအဝဲန့ၣ်ခဲအံၤန့ၣ်နီၤ ကလုာ်ဒူၣ်နီၤ စိာ်တၢ်စုကဝဲၤလၢအဝဲန့ၣ်အဆံးတနီၤနီၤ Arakan Army နီၤ AA နီၤ The Ao National Liberation Army TNLA နီၤ ခံဖုဒၣ်လဲာ်နီၤ ခဲခဲအံၤန့ၣ် အဂံၢ်အဘါဆူၣ်ထီၣ်နီၤ လၢအပူၤကွံာ်န့ၣ် AA ဒီး TNLA န့ၣ် အဂံၢ်အဘါတဆူၣ်ထဲန့ၣ်ဘၣ် ဘၣ်ဆၣ်ဒီးခဲခဲအံၤန့ၣ် အဂံၢ်အဘါဆူၣ်ထီၣ်ဝဲဒၣ်နီၤ ဒီး ဖဲလၢ Radio Free Asia နီၤ RFA ဒၣ်ဝဲနီၤ အဝဲန့ၣ် Bangkok based security analyst နီၤ အဝဲန့ၣ်တၢ်ခိထံသ့ၣ်ညါနီၤ Anthony Davis နီၤ ပာ်ဖျါထီၣ်ဝဲဒၣ်နီၤ အဝဲန့ၣ်ကလုာ်ဒူၣ်စိာ်ဝဲဒၣ်တၢ်စုကဝဲၤဝဲအံၤနီၤ အဖု 20 နီၤ ခဲလၢာ်အကျါန့ၣ်နီၤ သုးမုၢ်သံၣ်ဘိနီၣ်ဂံၢ်န့ၣ် ကအိၣ်ဝဲဒၣ် 75,000 နီၤ ထီၣ်ဘးဝဲဒၣ်လၢ 78,000 နီၤ အဃိသတးန့ၣ် ကလုာ်ဒူၣ်စိာ်တၢ်စုကဝဲၤကအိၣ်ဝဲဒၣ် အဖု 20 20 ဘျဲၣ်ထဲန့ၣ်မ့ၢ်ဧါနီၤ သုးနီၣ်ဂံၢ်ခဲလၢာ်ပာ်ဖှိၣ်န့ၣ် 75,000 ထီၣ်ဘးလၢ 78,000 နီၤ ဒီးမုၢ်ကၢန့ၣ် ပယီၤသုးလၢအမ့ၢ်ဒၣ် တပ်မတော် န့ၣ် အနီၣ်ဂံၢ်န့ၣ် 35,000 ထီၣ်ဘးဝဲဒၣ်လၢ 400,000 နီၤ ဖဲန့ၣ်နကထံၣ်အပှၤစိာ်တၢ်စုကဝဲၤဒီဒူၣ်ဒီထၢမးနီၤ ဒီးအဝဲန့ၣ် နမ့ၢ်ကွၢ်ဝဲဒၣ်နီၤ John Buchanan လၢအကွဲးဝဲဒၣ်နီၤ လံာ်လၢအမံၤမ့ၢ်ဒၣ် Militias in Myanmar ဒၣ်ဝဲနီၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်နီၤ တၢ်စုကဝဲၤနီၤ လၢကီၢ်ပယီၤပူၤန့ၣ်နီၤ တၢ်စိာ်ဝဲဒၣ်စုကဝဲၤအကရူၢ်ဖိန့ၣ် ကအိၣ်ဝဲဒၣ် 5,000 ဃၣ်ဃၣ်ညါနီၤ 5,000 ဒီးလၢကလုာ်ဒူၣ်အမဲာ်ညါန့ၣ်နီၤ လၢကလုာ်ဒူၣ်ဖးဒိၣ်စိာ်တၢ်စုကဝဲၤအမဲာ်ညါန့ၣ် လၢအကျါန့ၣ်နီၤ အဒ့အဖီသ့ၣ်တဖၣ်အိၣ်ဒံးမ့ၢ်ဧါနီၤ လၢစိာ်စုကဝဲၤနီၤ အဃိသတးန့ၣ်တဲဒၣ် တၢ် 5,000 ဝဲန့ၣ်နီၤ အဝဲန့ၣ် သ သုးနီၣ်ဂံၢ်န့ၣ် ကအိၣ်ဝဲဒၣ်နီၤ 18000 ထဲန့ၣ်နီၤ. ဒီးစးထီၣ်ဝဲဒၣ်လၢ 2008 ဝံၤအလီၢ်ခံန့ၣ်နီၤ ပယီၤသုးဒၣ်ဝဲန့ၣ်နီၤ ဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် militias group နီၤ လၢသဝီဖိသ့ၣ်တဖၣ်ဒ်န့ၣ်န့ၣ်နီၤ ကအိၣ်ဝဲဒၣ်နီၤ သဝီနီၤ လၢတၢ်လီၢ်န့ၣ်နီၤ အတီၤန့ၣ်နီၤ 13725 နီၤ. အဃိသတးန့ၣ် ပယီၤသုးဒၣ်ဝဲထီဘိန့ၣ်နီၤ မၤအါထီၣ်ဝဲဒၣ်နီၤ သုးနီၣ်ဂံၢ်တၢ်ဟူးတၢ်ဂဲၤသ့ၣ်တဖၣ်လီၤနီၤ. ဒီးနမ့ၢ်ကွၢ်ဝဲဒၣ်လၢ Shan State နီၤ လၢအဝဲန့ၣ် ကလံၤစိးနီၤ ယိၤဒိၣ်ကီၢ်စဲၣ်ထဲတဘ့ၣ်အိၣ်ဒၣ်လဲာ်န့ၣ်နီၤ စိာ်တၢ်စုကဝဲၤနီၤ ပှၤစိာ်တၢ်စုကဝဲၤအဖုန့ၣ်မ့ၢ်နီၤ ကအိၣ်ဝဲဒၣ်နီၤ 396 ဖုညါနီၤ 396 ဖုညါနီၤ. အဃိသတးန့ၣ် အိၣ်ဝဲဒၣ်ဒီဒူၣ်ဒီထၢညါနီၤ အဝဲန့ၣ် Shan Highland Agency for News နီၤ SHNA ဒၣ်ဝဲနီၤ ပာ်ဖျါထီၣ်ဝဲဒၣ် document ဃာ်ဝဲဒၣ်နီၤ. ဒီးနမ့ၢ်ကွၢ်ဝဲဒၣ်နီၤ EAO ဒၣ်ဝဲနီၤ ပှၤလၢအမၤလိဝဲဒၣ် EAO ဒၣ်ဝဲနီၤ အဝဲသ့ၣ်တဖၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်နီၤ လၢအဝဲန့ၣ် War Army နီၤ China back ethnic War Army တၢ်လၢ War နီၤ အဝဲန့ၣ်န့ၣ်နီၤ မ့ၢ်ဝဲဒၣ်တရူးကလုာ်ဒူၣ်တခါလၢအိၣ်လၢကီၢ်ပယီၤပူၤစ့ၢ်ကီးလီၤ မ့ၢ်ဘၣ်တဲန့ၣ် ဒီးအဝဲသ့ၣ်န့ၣ် ဘၣ်တၢ် support လၢတရူးကီၢ်နီၤ United Wa State Army လၢအမ့ၢ်ဒၣ် UWSA ဒၣ်ဝဲနီၤ အဝဲသ့ၣ်စ့ၢ်ကီးနီၤ မ့ၢ်ဝဲဒၣ်သုးမုၢ်တဖုလၢအအိၣ်ဝဲဒၣ်ဒီးသုးတၢ်ပီးတၢ်လီနီၤ လၢအလဲၤထီၣ်လဲၤထီလၢလၢပှဲၤပှဲၤနီၤ ဒီးအနီၣ်ဂံၢ်န့ၣ်နီၤ ကအိၣ်ဝဲဒၣ်နီၤ 30000 ညါနီၤ 30000 ညါအဝဲသ့ၣ် ဘၣ်ဆၣ်ဒီး War Army န့ၣ်နီၤ အဝဲသ့ၣ်န့ၣ် ဒ်တရူးအသိးန့ၣ်နီၤ အဝဲသ့ၣ်တနုာ်လီၤဝဲဒၣ်လၢတၢ်ဒုးတၢ်ယၤဒံးဘၣ်နီၤ အသးတအိၣ်လၢကဒီသဒၢကမၤစၢၤဝဲဒၣ်ပှၤကမျၢၢ်ဒ်န့ၣ်ဘၣ်နီၤ အဝဲသ့ၣ်တဖၣ်န့ၣ် စံးဝါယ့ၣ်လီၤနီၤ တၢ်ကူလဲမၤကၤအီၤဝဲဒၣ်ပံၤဝါနီၤ မ့ၢ်ဝံၤန့ၣ် တၢ်အိးထီၣ်ဝဲဒၣ် casino ဃဲသဲတၢ်လီၢ်နီၤ ဒီးတၢ်ဆါအီၣ်ဝဲဒၣ်တၢ်မူၤတၢ်ဘှီမ့ၢ်ဂ့ၤ တၢ်ကူလဲမၤကၤသ့ၣ်တဖၣ်နီၤ အဃိသတးန့ၣ် အဝဲသ့ၣ် သုးနီၣ်ဂံၢ်ဝဲဒၣ် 30000 ဘျဲၣ်ဝဲအံၤန့ၣ်နီၤ မ့ၢ်ဒၣ်လၢကဒီသဒၢလီၤဝဲဒၣ် စံးဝါယ့ၣ်အဂီၢ်လီၤမ့ၢ်နီၤ တထံၣ်ကြီလၢအဝဲသ့ၣ်နုာ်လီၤဝဲဒၣ်လၢတၢ်ဒုးတၢ်ယၤဒံးဘၣ်နီၤ ဒီးအဝဲန့ၣ် UWSA လၢအမ့ၢ်ဒၣ် Wa နီၤ Army ဒၣ်ဝဲန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီး drones သ့ၣ်နီၤ portable drones သ့ၣ် air defense missile နီၤ အဝဲန့ၣ် မျိာ်သၣ်နီၤ ဒီး howitzer သ့ၣ်နီၤ ဒီးအဝဲန့ၣ် ပကတဲတၢ်လဲၣ် အဝဲန့ၣ် မျိာ်သၣ်လၢအခးလီၤတဲာ်ဒၣ်မျိာ်သၣ်မ့ၢ်နီၤ ဒ်န့ၣ်သ့ၣ်တဖၣ်နီၤ အဝဲသ့ၣ်အတၢ်အိၣ်မ့ၢ်နီၤ ဒီး နမ့ၢ်ကွၢ်ဝဲဒၣ်နီၤ ကီၢ်ပယီၤဝဲအံၤန့ၣ်နီၤ ထံလီၢ်ကီၢ်ပူၤတၢ်ဒုးတၢ်ယၤန့ၣ်နီၤ အိၣ်ဝဲဒၣ်အါန့ၢ်ဒံးအနံၣ် 70 ဘျဲၣ်လံနီၤ အါန့ၢ်ဝဲဒၣ်အနံၣ် 70 ဘျဲၣ်လံနီၤ ဒီးလၢလါ June 2021 ဖဲန့ၣ်န့ၣ်နီၤ Global Witness နီၤ ပာ်ဖျါထီၣ်ဝဲ sorry sorry အဝဲန့ၣ် နမ့ၢ်ကွၢ်ဝဲဒၣ်နီၤ ကီၢ်ပယီၤထံရူၢ်ကီၢ်သဲးဝဲအံၤန့ၣ်နီၤ တမ့ၢ်ထဲလၢတၢ်ဒုးတၢ်ယၤဘၣ်နီၤ ပာ်ဃုာ်စ့ၢ်ကီးဝဲဒၣ် တၢ်ကူလဲမၤကၤဝဲဒၣ်နီၤ မုၢ်ကျိၤဝဲၤကွာ်နီၤ ဒီးမုၢ်ကျိၤဝဲၤကွာ်ဝဲအံၤန့ၣ် ဘၣ်တၢ်စှီၤတံၢ်ဃာ်နီၤ လၢဝဲကၠံအိၣ်ဝဲဒၣ်လၢနီၤ Burmese military နီၤ ပယီၤသုးမုၢ်ဒိၣ်ဝဲအံၤနီၤ ဒီးအဝဲသ့ၣ်တဖၣ်န့ၣ်နီၤ အဲၣ်ဒိး ပတဲတၢ်လဲၣ် စှီၤဃာ်ဝဲဒၣ်ကီၢ်ပယီၤတၢ်ကူလဲမၤကၤအကျိၤအကျဲခဲလၢာ်နီၤ လီၤဆီဒၣ်တၢ်တၢ်ကူလဲမၤကၤဝဲဒၣ်ကီၢ်ပယီၤတၢ်ထူးတၢ်တီၤနီၤ လၢအမ့ၢ်ဒၣ် Jade နီၤ လၢာ်လါနီၤ လၢအဟးထီၣ်ဝဲဒၣ်လၢကချ့ၣ်ကီၢ်စဲၣ်နီၤ အမံၤဒိၣ်ဒိၣ်မးလၢဖးကဲတၢ်လီၢ်ဖဲန့ၣ်သ့ၣ်တဖၣ်နီၤ လၢာ်လါန့ၣ် ဟးထီၣ်ဝဲဒၣ်လၢ အဝဲန့ၣ်ကီၢ်ပယီၤနီၤ တရူးန့ၣ်နီၤ အဝဲသ့ၣ်စံးဝဲဒၣ်လၢာ်လါဒိၣ်မးနီၤ ဒီးအဝဲသ့ၣ်ဟဲပှ့ၤဝဲဒၣ်လၢကီၢ်ပယီၤ အပှ့ၤဘၣ်ဘၣ်ဖိ က့ၤတ့ဂ့ၤထီၣ်ဝဲ ဆါဝဲဒၣ်လၢကီၢ်အမဲရကၤတစဲးတမှဲၤဖိန့ၣ်နီၤ လၢ dollar လၢအပီၢ်လၢအမၢသ့ၣ်တဖၣ်နီၤ အဃိသတးန့ၣ်နီၤ တၢ်ကူလဲမၤကၤဝဲဒၣ် Jade နီၤ လၢအဝဲန့ၣ် 2021 အပူၤန့ၣ်နီၤ Global Witness နီၤ report ထီၣ်ဝဲဒၣ်နီၤ ပယီၤသုးဝဲအံၤန့ၣ်နီၤ အါတက့ၢ်န့ၣ်နီၤ အဝဲသ့ၣ်အ company သ့ၣ်တဖၣ်န့ၣ်နီၤ ကူလဲမၤကၤဝဲဒၣ်နီၤ လၢာ်သ့ၣ် ဒီးသ့ၣ်ပှၢ်သ့ၣ်နီၤ တၢ်ထူးတၢ်တီၤဒီးရ့နီၣ်သိအကလုာ်ကလုာ်သ့ၣ်နီၤ Global Witness report ထီၣ်ဝဲဒၣ်နီၤ Myanmar Economy Holding Public Company Limited လၢအမ့ၢ်ဒၣ် MEHL န့ၣ်နီၤ မ့ၢ်ဝဲဒၣ်နီၤ ပယီၤသုးအ company ဖးဒိၣ်တဖျၢၣ်လၢနီၤ အကူလဲမၤကၤဝဲဒၣ်နီၤ Jade လၢအမ့ၢ်ဒၣ်လၢာ်လါနီၤ အအါကတၢၢ်နီၤ အဝဲသ့ၣ်ဆှီၤတံၢ်ဃာ်ဝဲဒၣ် business တခါန့ၣ်နီၤ ဒီးလၢအဝဲန့ၣ် NLD အစုပူၤန့ၣ်နီၤ အဝဲသ့ၣ်အတၢ်ဆိကမိၣ်ဝဲန့ၣ်စှၤလီၤတစဲး ဒီးအဝဲသ့ၣ်တအဲၣ်ဒိးဘၣ်သးဝဲဘၣ်နီၤ ထီဘိန့ၣ် အဝဲသ့ၣ်အဲၣ်ဒိးမၤဝဲဒၣ်ထဲဖဲအသးနီၤ MEHL န့ၣ်နီၤ မ့ၢ်ဝဲဒၣ်အဝဲန့ၣ် company ဖးဒိၣ်နီၤ ခံဖျၢၣ်အကျါတဖျၢၣ်လၢဘၣ်တၢ်ပၢဝဲဒၣ်လၢပယီၤသုးမုၢ်ဒၣ်ဝဲနီၤ. ဒီးအဝဲသ့ၣ်န့ၣ်နီၤ ကူလဲၤမၤကၤဒၣ်တၢ်ဘၣ်ဃးဒၣ် banking မ့ၢ်နီၤ, အဝဲန့ၣ် banking သ့ၣ်နီၤ, အဝဲန့ၣ် bank မ့ၢ်နီၤ, bank လုပ်ငန်း မ့ၢ်နီၤ, မ့ၢ်ဝံၤန့ၣ် construction မ့ၢ်နီၤ, တၢ်တ့ထီၣ်ဝဲဒၣ်တိၤသ့ၣ်မတၤသ့ၣ်ဟံၣ်ဃီသ့ၣ်န့ၣ်နီၤ, ကီၢ်ပယီၤပူၤန့ၣ်နီၤ တၢ်မုၢ်ကျိၤဝဲၤကွာ်လၢအရ့ဒိၣ်တဖၣ်အိၣ်လၢပယီၤသုးအစုညါသးပူၤခဲလၢာ်နီၤ, construction နီၤ, မ့ၢ်ဝံၤန့ၣ် mining နီၤ, တၢ်ခူၣ်ဝဲဒၣ်ဟီၣ်လာ်တၢ်ထူးတၢ်တီၤနီၤ, agriculture နီၤ, တၢ်သူၣ်တၢ်ဖျးမ့ၢ်ဂ့ၤ, တၢ်မၤဝဲဒၣ်ပီၣ်လဲၣ်ညၣ်တၢ်သ့ၣ်တဖၣ်နီၤ, တၢ်ဘုၣ်တၢ်ဖီၣ်န့ၣ်နီၤ ဒီး tobacco and food နီၤ, တၢ်ဆါဝဲဒၣ်တၢ်အီၣ်တၢ်အီနီၤ, မ့ၢ်ဝံၤန့ၣ် ညၣ်သူသ့ၣ်တဖၣ်န့ၣ်နီၤ, ဒီး company အဂၤတဖျၢၣ်န့ၣ်နီၤ မ့ၢ်ဒၣ် Myanmar Economic Corporation နီၤ, MEC နီၤ, အဝဲန့ၣ် company အဖးဒိၣ်ကတၢၢ်ခံဖျၢၣ်လၢကီၢ်ပယီၤပူၤ MEHL ဒီး MEC နီၤ, တၢ်ခံဖျၢၣ်န့ၣ်နီၤ, ဒီးနမ့ၢ်ကွၢ်ဝဲဒၣ်နီၤ နမ့ၢ်ကွၢ်ဝဲဒၣ်လၢအဝဲန့ၣ် ပယီၤသုးဒၣ်ဝဲနီၤ ပာ်ဃုာ်ဝဲဒၣ်ဒီးကလုာ်ဒူၣ်နီၤ တၢ်ကရၢကရိအါဖုၣ်န့ၣ်နီၤ အဝဲသ့ၣ်နုာ်လီၤမၤသကိးဝဲဒၣ်နီၤ တၢ်ကူလဲၤမၤကၤလၢအဝဲန့ၣ် Jade Trade မ့ၢ်နီၤ တၢ်ကူလဲၤမၤကၤဝဲဒၣ်လၢာ်လါနီၤ အဝဲန့ၣ် Global Witness ဒၣ်ဝဲပာ်ဖျါထီၣ်ဝဲဒၣ်နီၤ ဒီး UWSA ဒၣ်ဝဲနီၤ ကဲထီၣ်ဝဲဒၣ်နီၤ ကဲထီၣ်ဒၣ်ပှၤလၢအဝဲန့ၣ် အဟံးဝဲဒၣ်တၢ်စိကမီၤမ့ၢ်ဂ့ၤနီၤ ဘၣ်ဃးဝဲဒၣ်လၢတၢ်ကူလဲၤမၤကၤဝဲဒၣ်လၢာ်လါလၢဖးကၣ်တၢ်လီၢ်ဖဲန့ၣ်နီၤ ဒီးဖးကၣ်တၢ်လီၢ်ဖဲန့ၣ်န့ၣ်နီၤ မ့ၢ်ဝဲဒၣ်နီၤ တၢ်ကူလဲၤမၤကၤလၢာ်လါန့ၣ်မ့ၢ်ဝဲဒၣ်တၢ်ဟဲနုာ်အဒိၣ်ကတၢၢ်လၢ Kachin Independence Organization KIO အဂီၢ်နီၤ ဒီးစ့သ့ၣ်တဖၣ်န့ၣ်နီၤ မၤစၢၤဝဲဒၣ်နီၤ မၤဒိၣ်ထီၣ်ဝဲဒၣ် AA လၢအမ့ၢ်ဒၣ် Arakan Army နီၤ ဒီးအဝဲန့ၣ် UWSA န့ၣ်နီၤ အဝဲသူစ့ၢ်ကီးဝဲဒၣ်နီၤ တၢ်ကူလဲၤမၤကၤဝဲဒၣ် ကျိချံပှာ်သၣ်နီၤ တၢ်စုကဝဲၤသ့ၣ်တဖၣ်နီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ဖးကၣ်တၢ်လီၢ်နီၤ ကချ့ၣ်တၢ်လီၢ်နီၤ Global Witness 12 လါတီၢ်ပူၤ investigation ပာ်ဖျါထီၣ်ဝဲဒၣ်နီၤ လၢဖးကၣ်တၢ်လီၢ်န့ၣ်နီၤ လၢ 2014 နံၣ်နီၤ တနံၣ်အတီၢ်ပူၤလီၤန့ၣ်နီၤ အဝဲသ့ၣ် ထိၣ်ဒွးကွၢ်ဝဲဒၣ်လၢ လၢာ်လါနီၤ အလုၢ်အပှ့ၤနီၤ လၢအဝဲန့ၣ် ပတဲတၢ်လဲၣ် တၢ်မ့ၢ်ခူၣ်န့ၢ်လၢာ်လါခဲလၢာ်နီၤ အလုၢ်အပှ့ၤလၢအအိၣ်ဝဲဒၣ်လၢ ကချ့ၣ်ကီၢ်စဲၣ်ဖးကၣ်န့ၣ် ကအိၣ်ဝဲဒၣ်စ့ dollar နီၤ 31 billion ညါနီၤ 31 billion န့ၣ်နီၤ အဝဲန့ၣ် အါဒိၣ်န့ၢ်ဒံးကီၢ်ပယီၤဒီး ဒီတဘ့ၣ်တၢ်ဟဲနုာ်ဒီတနံၣ်အဂီၢ်နီၤ အဃိသတးန့ၣ်နီၤ ကချ့ၣ်ကီၢ်စဲၣ်ဝဲန့ၣ်နီၤ အဝဲန့ၣ်လၢာ်လါဟးထီၣ်ဒီးအလုၢ်အပှ့ၤအိၣ်ဝဲဒၣ်အါမးမ့ၢ်နီၤ 31 billion ညါနီၤ ဒီး တဲဝဲဒၣ်မ့ၢ်နီၤ အါတက့ၢ်နီၤ တၢ်ကူလဲၤမၤကၤဝဲန့ၣ်နီၤ ဘၣ်တၢ် control နီၤ ဘၣ်တၢ်ဝဲန့ၣ်စှီၤတံၢ်ဃာ်လၢအမ့ၢ်ဝဲဒၣ်နီၤ ပယီၤသုးဒီးအဒူၣ်အထၢသ့ၣ်တဖၣ်နီၤ networks of military elites နီၤ drug lord နီၤ ဒ်သိးအဝဲန့ၣ် ဝါနီၤ ဒီးပှၤကူလဲၤမၤကၤဝဲဒၣ်တၢ်အဝဲန့ၣ်လီၤပၣ်သ့ၣ်နီၤ အဝဲန့ၣ် drug lord စံးတၢ်န့ၣ် ပှၤလၢအကူလဲၤမၤကၤဒၣ် တၢ်မူၤတၢ်ဘှီးသ့ၣ် အဝဲသ့ၣ်ကျိၣ်စ့အါမ့ၢ်နီၤ ဒီး အဝဲန့ၣ် crony companies နီၤ crony companies န့ၣ်နီၤ မ့ၢ်ဝဲဒၣ်နီၤ ဟံၣ်ဖိဃီဖိမ့ၢ်ဂ့ၤနီၤ ပယီၤသုးအဟံၣ်ဖိဃီဖိအဒူၣ်အထၢနီၤ လၢပယီၤသုးပၢတၢ်ဒီတစိၤန့ၣ် ပှၤလၢအဘၣ်ဘျုးဘၣ်ဖှိၣ်န့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်အံၤမ့ၢ်နီၤ လၢကီၢ်ပယီၤန့ၣ်နီၤ တၢ်ကိးဝဲသ့ၣ်လၢ crony မ့ၢ်နီၤ ဒီး sorry ကလုာ်ဒူၣ်အဂၤန့ၣ်နီၤ မၤစ့ၢ်ကီးဝဲဒၣ်တၢ်ကူလဲၤမၤကၤဝဲဒၣ်လၢအမ့ၢ်ဒၣ်တၢ်ထုးထီၣ်ဝဲဒၣ်ထူမ့ၢ်နီၤ gold mining, logging မ့ၢ်နီၤ တၢ်ကူၣ်သ့ၣ်ကူၣ်ဝၣ် တၢ်ဆါဒၣ်သ့ၣ်ဝၣ်နီၤ border trade and tax နီၤ ဒ်သိး ပှၤကညီကီၢ်စဲၣ်န့ၣ်နီၤ လၢအပူၤကွံာ်န့ၣ်နီၤ ခိၣ်နၢ်သ့ၣ်မၤတၢ်ကူလဲၤမၤကၤလၢမတၤဒ်လဲၣ် အဝဲန့ၣ် သ့ၣ်ပှၢ်မ့ၢ်နီၤ တၢ်ထုးထီၣ်ဆါဝဲဒၣ်သ့ၣ်ပှၢ်ဒီးတၢ်ထၢဝဲဒၣ် တၢ်ခိတၢ်သွဲဒ်န့ၣ်သ့ၣ်တဖၣ်နီၤ ဒီး တဲဝဲဒၣ်မ့ၢ်နီၤ EAO နီၤ လၢအမ့ၢ်ဝဲဒၣ်နီၤ အဝဲန့ၣ်ကလုာ်ဒူၣ်စိတၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်နီၤ မ့ၢ်အၢၣ်လီၤဝဲဒၣ်လၢကဒုးဝဲဒၣ်လၢတၢ်မုာ်တၢ်ခုၣ်အဂီၢ်ဒၣ်လဲာ်နီၤ အဝဲသ့ၣ်တဖၣ်န့ၣ်နီၤ လီၤမုၢ်လီၤဖးဝဲဒၣ်နီၤ လီၤမုၢ်လီၤဖးဝဲဒၣ်အါမးနီၤ ဒီးနမ့ၢ်ကွၢ်ဝဲဒၣ်နီၤ နမ့ၢ်ကွၢ်ဝဲဒၣ်လၢအဝဲန့ၣ် ဦးသိန်းစိန်နီၤ, ဦးသိန်းစိန် ပၢတၢ်ဆၢကတီၢ်န့ၣ်နီၤ, EAO တနီၤနီၤ, အဝဲန့ၣ် ကလုာ်ဒူၣ်စိးတၢ်စုကဝဲၤနီၤ, ကရူၢ်ကရၢတနီၤန့ၣ်နီၤ, engage နီၤ, နုာ်လီၤကတိၤဝဲဒၣ်တၢ်လၢနီၤ peace talk နီၤ, တၢ်ကတိၤသကိးတၢ်မုာ်တၢ်ခုၣ် ပာ်ဃုာ်ဝဲဒၣ်ဒီး KNU နီၤ, ဒီးအဝဲန့ၣ် Restoration Council of Shan State နီၤ, RCSS နီၤ, ဒီးအဝဲသ့ၣ်တဖၣ် sign လီၤဝဲဒၣ်စုမုၢ်ကျၢၤလၢအမ့ၢ်ဝဲဒၣ် Nationwide Ceasefire Agreement နီၤ, NCA နီၤ, ဒီးလၢ NLD အတၢ်ပၢအဖီလာ်န့ၣ်နီၤ, အဝဲန့ၣ် မူဒီးလါဟူဒၣ်ဝဲနီၤ, ကလုာ်ဒူၣ်ခံဖုစ့ၢ်ကီး sign လီၤစ့ၢ်ကီးဝဲဒၣ် NCA နီၤ, မ့မ့ၢ်ဒၣ် KIO, UWSA, AA နီၤ, ဒီးအဝဲန့ၣ်ကရံၣ်နံၣ်သ့ၣ်န့ၣ်နီၤ, အဝဲသ့ၣ်တ sign လီၤဝဲဒၣ် အဝဲန့ၣ် NCA ဘၣ်နီၤ, တ sign လီၤဝဲဒၣ် NCA ဘၣ်နီၤ, ဒီးတဲဝဲဒၣ်မ့ၢ်နီၤ, နမ့ၢ်ကွၢ်ဝဲဒၣ်နီၤ ကလုာ်ဒူၣ်စိးတၢ်စုကဝဲၤတဖၣ်န့ၣ်နီၤ, အဝဲသ့ၣ်နီၤ ဒုးထီဒါက့ၤဝဲဒၣ်ပယီၤသုးမုၢ်ဝဲအံၤန့ၣ်နီၤ, ဆူၣ်ဆူၣ်ကိၢ်ကိၢ်နီၤ, ဘၣ်ဆၣ်ဒီးနီၤ, ဖဲလၢအဝဲတဖုဒုးအခါန့ၣ် အဂၤတဖုန့ၣ်နီၤ, အိၣ်ဘှံးအိၣ်ဘှီၣ်နီၤ, အဃိသတးန့ၣ် ကဲဝဲဒၣ်လၢတၢ်ဖံးတၢ်မၤန့ၣ် တကဲထီၣ်လိၣ်ထီၣ်ဘၣ်နီၤ, နမ့ၢ်ကွၢ်ဝဲဒၣ်နီၤ, တဲဝဲဒၣ်လၢ 1990 ဖဲန့ၣ်န့ၣ်နီၤ, ဖဲလၢ KNU ဒၣ်ဝဲနီၤ, ဒုးဝဲဒၣ်ပယီၤသုးဝဲအံၤနီၤ, ဆူၣ်ဆူၣ်ကိၢ်ကိၢ်လၢလၢဆ့ဆ့အဆၢကတီၢ်န့ၣ် KIO ဒၣ်ဝဲနီၤ, လၢအမ့ၢ်ဒၣ်ကချ့ၣ်နီၤ, အဝဲန့ၣ် Independence Organization ဒၣ်ဝဲ, အဝဲသ့ၣ်တဖၣ် sign လီၤဝဲဒၣ်တၢ်ပတုာ်တၢ်ခးလၢပယီၤ, ဒီးအဝဲသ့ၣ် အိၣ်ဘှံးအိၣ်ဘှီၣ်နီၤ, တဟူးတဂဲၤဘၣ်, အိၣ်ဒၣ် KNU ဒုးဝဲတဖုလီၤနီၤ, ဒီးနမ့ၢ်ကွၢ်ကဒီးဝဲဒၣ်နီၤ, ဖဲလၢ AA နီၤ, ဒီး Northern Alliance နီၤ, ဒုးထီဒါဝဲဒၣ်ပယီၤသုးမုၢ်နီၤ, လၢလၢဆ့ဆ့အဆၢကတီၢ်နီၤ, လၢလၢဆ့ဆ့အဆၢကတီၢ်န့ၣ်နီၤ, အဝဲန့ၣ် လၢ 2018 နီၤ, ဒီးလၢ 2020 ပူၤဖဲန့ၣ်န့ၣ်နီၤ, KNU အီၤဒ်န့ၣ် ကတိၤဃာ်ဒီးတၢ်မုာ်တၢ်ခုၣ်လၢပယီၤသုး sign လီၤဝဲဒီး NCA, အဃိသတးန့ၣ်နီၤ, အဒုးတဖုဒုး, လၢန့ၣ်တဖုလဲၤကတိၤတၢ်ဒီးပယီၤ, အဃိသတးန့ၣ် ပယီၤသုးအီၤဒ်န့ၣ်နီၤ, အကျဲဟိဝဲန့ၣ်နီၤ, ဘၣ်မနုၤဃိလဲၣ်, ပှၤမ့ၢ်ကလုာ်ဒူၣ်ခဲလၢာ်နီၤ, အဖု 20 ဝဲအံၤ မ့ၢ်ဒုးဝဲသ့ၣ်တဘျီဃီန့ၣ်နီၤ, ပယီၤသုးအအ့ၣ်လီၤလဲၣ်နီၤ, ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်, လၢန့ၣ်တဖုဒုးခါန့ၣ်နီၤ, လၢန့ၣ်တဖုဆ့ၣ်နီၤဆီလီၤခါနီၤ, မံအီၣ်မံအီၣ်ဘှဲဘှဲနီၤ, အဃိသတးန့ၣ်နီၤ, တၢ်တကဲထီၣ်လိၣ်ထီၣ်ဝဲဘၣ်, ဒီးနမ့ၢ်ကွၢ်ကဒီးဝဲဒၣ်နီၤ, ဖဲလၢ KIO ဒၣ်ဝဲနီၤ, ဒုးဝဲဒၣ်ပယီၤသုးလၢလၢဆ့ဆ့လၢ 2011 ဖဲန့ၣ်နီၤ, လၢ 17 နံၣ်အတီၢ်ပူၤ အဝဲသ့ၣ်မၤဝဲဒၣ်တၢ်မုာ်တၢ်ခုၣ်ဒီး အဝဲန့ၣ် ပတုာ်ဝံၤအလီၢ်ခံမ့ၢ်နီၤ, က့ၤဒုးကဒါက့ၤဝဲဒၣ်နီၤ, က့ၤဒုးကဒါက့ၤဒၣ်ပယီၤသုးန့ၣ်နီၤ, ဖဲန့ၣ်န့ၣ် KNU စ့ၢ်ကီးနီၤ, အ့စ့နီၤ, လဲၤကတိၤဝဲဒၣ်တၢ်မုာ်တၢ်ခုၣ်နီၤ, အဃိသတးန့ၣ် အဒုးတဖုဒုးနီၤ, လၢန့ၣ်အီၤဒ်န့ၣ်နီၤ, အလဲၤဒိကနၣ်အနၢ်လီၤဘျံးလၢပယီၤသုး အဝဲန့ၣ် အန့ၣ်ပံၤဒီးတဖုန့ၣ် အနၢ်လီၤဘျံးနီၤ, ကဲသးကန့ၣ်နီၤ, ဒီး နမ့ၢ်ကွၢ်ဝဲဒၣ်နီၤ, လၢအဝဲန့ၣ် တၢ်ဒုးတၢ်ယၤနီၤ, ကဲထီၣ်ဝဲဒၣ်လၢကချ့ၣ်နီၤ, ကညီကီၢ်စဲၣ်နီၤ, ဖဲလၢအဝဲန့ၣ် ပယီၤသုးပူထီၣ်လီထီၣ်တၢ်ဝံၤလီၢ်ခံန့ၣ်နီၤ, ရခၢၣ်သ့ၣ်တဖၣ် အိၣ်ဘှံးအိၣ်ဘှီၣ်ကဒီးနီၤ, တဟူးတဂဲၤဘၣ်, တသီၣ်တသဲဘၣ်နီၤ, အဃိသတးန့ၣ် လီၤဂာ်ဝဲဒၣ်လၢအဟ့ၣ်ဝဲဒၣ်ပယီၤသုးတၢ်ခွဲးတၢ်ယာ်နီၤ, လဲၤဒုးပကအိၣ်ခိး နဒုးမ့ၢ်ဝံၤမး နမ့ၢ်ဟဲက့ၤဒုးဘၣ်နီၤ, အဃိသတးန့ၣ် မ့ၢ်ဟဲက့ၤဒုးဝဲလၢန့ၣ်တဖုန့ၣ် လဲၤဒုးဘၣ်စၢၤနီၤ, ပကအိၣ်ဘှံးနီၤ, အဃိသတးန့ၣ် တၢ်မၤသကိးန့ၣ်တအိၣ်ဘၣ်မ့ၢ်နီၤ, ကလုာ်ဒူၣ်သ့ၣ်တဖၣ်နီၤ, ဒီး နမ့ၢ်ကွၢ်ဝဲဒၣ်နီၤ, လၢအဝဲန့ၣ် ယိၤဒိၣ်ကီၢ်စဲၣ်နီၤ, လၢမုၢ်ထီၣ်ကီၢ်ပယီၤဖဲန့ၣ်နီၤ, တၢ်ဒုးတၢ်ယၤကဲထီၣ်ဝဲဒၣ်လၢ RCSS ဒီး TNLA အဘၢၣ်စၢၤန့ၣ် ထီဘိစ့ၢ်ကီးလီၤနီၤ, ဒီး Shan Armed Organization, Shan State Progressive Party နီၤ, ရှမ်းကလုာ်ဒူၣ်ကဒဲကဒဲလၢအဒ့လီၤဖးနီၤ, လၢအမ့ၢ်ဒၣ် ရှမ်းနီၤ, ရှမ်းန့ၣ်ယိၤဒိၣ်နီၤ, Shan Armed Organization ဒီး Shan State Progressive Party နီၤ, SSPP တၢ်ဒုးကဲထီၣ်စ့ၢ်ကီးဝဲဒၣ်နီၤ, အဃိသတးန့ၣ်နီၤ, ကလုာ်ဒူၣ်ကဒဲကဒဲအဘၢၣ်စၢၤစ့ၢ်ကီး တၢ်လီၤမုၢ်လီၤဖးအိၣ်, ဒီးနကွၢ်ကဒီးလၢကညီကီၢ်စဲၣ်န့ၣ်နီၤ, အဝဲန့ၣ် ကညီကီၢ်စဲၣ်ဒၣ်ဝဲန့ၣ်နီၤ, စိတၢ်စုကဝဲၤလၢအလီၤဖးန့ၣ် အိၣ်ဝဲဒၣ်လွံၢ်ဖုကဒီးနီၤ, လၢအမ့ၢ်ဝဲဒၣ် လၢ KNU ဖီလာ်နီၤ, လီၤဖးန့ၣ်ဝဲဒၣ် Democratic Karen Benevolent Army နီၤ, DKBA, မ့ၢ်ဝံၤန့ၣ်နီၤ, အဝဲန့ၣ် KNU/KNLA Peace Council ဒီး Border Guard နီၤ, BGF နီၤ, လၢအဝဲန့ၣ်ကညီကီၢ်စဲၣ်ပူၤနီၤ, ဘၣ်ဆၣ်ဒီး BGF သ့ၣ်တဖၣ်န့ၣ် ယတပာ်လၢအဝဲသ့ၣ်ကဲပှၤကညီလၢၤဘၣ်နီၤ, ဘၣ်မနုၤဃိလဲၣ် အဝဲသ့ၣ်မၤပယီၤတၢ်မၤနီၤ, တုၤမ့ၢ်နမၤဒုၣ်ဒါတၢ်မၤန့ၣ် နကိးလီၤသးလၢပှၤကညီတသ့လၢၤဘၣ်နီၤ, အဃိသတးန့ၣ်နီၤ, နမ့ၢ်ကွၢ်ဝဲဒၣ်နီၤ, တၢ်သ့ၣ်တဖၣ်အံၤန့ၣ်နီၤ, အါတက့ၢ်န့ၣ်နီၤ, ကဲထီၣ်ဝဲဒၣ်လၢနီၤ, ညီနုၢ်တၢ်ဒုးတၢ်ယၤန့ၣ်နီၤ, ကဲထီၣ်ဝဲဒၣ်လၢ ခိခိၣ်တၢ်လီၢ်လၢကလုာ်ဒူၣ်အိၣ်တၢ်လီၢ်, ဘၣ်ဆၣ်ဒီးနီၤ, တၢ်ဆီတလဲခဲခဲအံၤန့ၣ်နီၤ, တၢ်ဒုးတၢ်ယၤဒၣ်ဝဲန့ၣ်နီၤ, အိၣ်ဝဲဒၣ်လၢနီၤ, ခ ပူၤဝ့ၢ်ပူၤလံနီၤ PDF လၢအမ့ၢ်ဝဲဒၣ်နီၤ People's Defense Force နီၤ PDF ဒၣ်ဝဲနီၤ လၢအအိၣ်ဝဲဒၣ်လၢ NUG နီၤ National Unity Government အဖီလာ်ဒၣ်ဝဲနီၤ အဝဲသ့ၣ်စ့ၢ်ကီးနီၤ စံၣ်လီၤဝဲဒၣ်တၢ်ဒုးဒီးအဝဲန့ၣ် တၢ်မၤလိ သုးတၢ်မၤလိဒီး အနီၣ်ဂံၢ်န့ၣ် အိၣ်လၢအကလး အဝဲသ့ၣ်စ့ၢ်ကီးဟူးဂဲၤလၢခူပူၤဝ့ၢ်ပူၤန့ၣ် မ့ၣ်ပိၢ်ပိၢ်ထီၣ်နီၤ တၢ်ဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ်နီၤ နကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်အံၤခဲလၢာ်ခဲဆ့န့ၣ်နီၤ နသုထံၣ်ဝဲဒၣ်ဒ်လဲၣ်နီၤ နသုထံၣ်ဝဲဒၣ်လၢနီၤ မ့ၢ်ကီၢ်ပယီၤတဘ့ၣ်အံၤန့ၣ်နီၤ တၢ်ဒုးတၢ်ယၤလၢအကတၢၢ်တသ့လၢၤနီတဘျီဘၣ် စးထီၣ်သးလံဧါနီၤ. ကီၢ်ပယီၤဝဲအံၤန့ၣ် တၢ်မုာ်တၢ်ခုၣ်အိၣ်ထီၣ်ဘၣ်ကသ့ဒံးဧါနီၤ. ပကွၢ်ဝဲဒၣ်လၢပယီၤသုးတပၤန့ၣ် အၢဝဲဒၣ်လၢာ်လၢာ်ဆ့ဆ့လီၤနီၤ. ပှၤအၢထဲသိးအဝဲသ့ၣ်န့ၣ်နီၤ နတထံၣ်လၢဟီၣ်ခိၣ်ချၢဘၣ်နီၤ. အဃိသတးန့ၣ် တၢ်ဒုးတၢ်ယၤနီၤ အကဒုကယီၤန့ၣ် အိၣ်ဝဲဒၣ်နီၤ လၢကီၢ်ပယီၤဖီခိၣ်လၢလၢပှဲၤပှဲၤန့ၣ်လီၤ. A woman who go talk same as go. Okay နီၤ တၢ်ဘျုးကိးဂၤဒဲးနီၤ လၢသုဒိကနၣ်ဒၣ်တၢ်ကစီၣ်နီၤ တဟါညါအံၤန့ၣ်နီၤ တၢ်ကစီၣ်ကမ့ၢ်ဝဲဒၣ်ပှဲၤအံၤနီၤ ဆၢမုၢ်လၢ်လၢအကကဲဘျုးဝဲဒၣ်လၢသုဂီၢ်နီၤ ဒီးနၤလၢအဂ့ၤကိးဂၤဒဲးနီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ ကွဲးလၢဒၣ် comment နီၤ ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိတဘျီန့ၣ်နီၤ subscribe စ့ၢ်ကီးလၢ channel ဖီလာ်တက့ၢ်နီၤ. နၤလၢအဂ့ၤနီၤ လၢတယုၢ်တယဲၢ်နီၤ တရူးတဲပြဲးခံဒုး.